ကဲ ပုၢ်ဖိဝဲၢ်ဖိသ့ၣ်နီၤ, တဟါညါဒုးတဲကသုနီၤ, သုမ့ၢ်အဲၣ်ဒိးနၢ်ဟူတၢ်ကစီၣ်လၢ ခီဖျိနုာ်လီၤကွၢ်လၢဖီၣ်ဃဲကီၢ်သူလ့ၤအတၢ်ကစီၣ်ပူၤန့ၣ်နီၤ, ခီပညီသုကထံၣ်ဘၣ် ခါဆူညါအါထီၣ် ဘၣ်ဆၣ်သနာ်က့ဒီး တၢ်ကစီၣ်မ့ၢ်တလီၤတံၢ်တလီၤဆဲးဘၣ်ဒ်န့ၣ် ပတတဲဘၣ်နီၤ, ပတဟ့ၣ်ပာ်ဖျါထီၣ်ဘၣ်နီၤ. အခဲအံၤဒ်န့ၣ် ယအဲၣ်ဒိးတဲကသုတချုးလၢယကတဲတၢ်ကစီၣ်ဘၣ်နီၤ, တၢ်ကစီၣ်ဘၣ်န့ၣ် ယအဲၣ်ဒိးတဲကသုတၢ် အဝဲတၢ်ကတိၤတခါနီၤ, ပှၤလၢအမၤလိဘၣ်လံာ်ခံတီၤလၢညါန့ၣ် ပှၤတဲ ဒေါင်းယောင်ဆောင်သောကြီး, ခီပညီ ကၠီၤဝီဃးလၢအပျိာ်လဲသးလၢထိၣ်ပှၢ်နီၤ, ခီပညီန့ၣ် ယတဲလီၤအခိၣ်တီကဲန့ၣ်လီၤနီၤ. ဘၣ်ဆၣ်သနာ်က့ခဲအံၤဒ် ယအဲၣ်ဒိးတဲသု, ယအဲၣ်ဒိးတဲသုလၢ အဲၣ်ဒိးဒုးနၢ်ဟူသု, ဒီးသုကသးဟ့ယၤထဲလဲၣ် သုကသးဟ့ယတနၢ်ပၢၢ်ဘၣ်, ဒီးသုကသးဆါယၤဒီးကအိၣ်ဝဲ, သုကအဲၣ်ယၤဒီးကအိၣ်ဝဲနီၤ, ယအဲၣ်ဒိးတဲကန့ၣ်နီၤ. သုမ့ၢ်အဲၣ်ယၤဒီးအဲၣ်, သုမ့ၢ်သးဟ့ယၤဒီးသးဟ့, ဘၣ်ဆၣ်သနာ်က့ ယအဲၣ်ဒိးတဲလၢယမၤတၢ်လၢ ယအဲၣ်ဒိးတဲလီၤတၢ်ခဲအံၤလၢပှၤအါဂၤအဂီၢ်လီၤနီၤ. လၢပှၤအါဂၤအဂီၢ်, လၢပှၤအါဂၤကထံၣ်ဝဲ, ဒီးပှၤအါဂၤကသ့ၣ်ညါဝဲ, ဘၣ်မနုၤအဃိလၢယဘၣ်ပာ်သူၣ်ပာ်သးလဲၣ်, ပပှၤကလုာ် ပပှၤကညီ, ပပှၤကလုာ်ပပှၤကညီသ့ၣ်တဖၣ် ဘၣ်မနုၤအဃိလၢပတအဲၣ်လီၤပသးလဲၣ်. ပဒုၣ်ပဒါပသ့ၣ်ညါ ဘၣ်မနုၤအဃိလၢပမၤစၢၤအီၤလဲၣ်. ထဲကျိၣ်ဖိစ့ဖိဧိၤန့ၣ် ပကအဲၣ်ဒိးမၤစၢၤပှၤသ့ၣ်တဖၣ်န့ၣ်လီၤ. ခဲကျိၣ်ဖိစ့ဖိ ပဟံၣ်ဖိဃီဖိကအီၣ်ဘၣ်တဖျၢၣ်ဒီး ပကမၤသံပသမူသကိးဧါနီၤ. အဃိန့ၣ် ယအဲၣ်ဒိးတဲကသုလၢတနံၤညါအံၤ ဘၣ်မနုၤအဃိလၢယအဲၣ်ဒိးတဲကသုလၢတနံၤညါအံၤဟီလဲၣ်န့ၣ်န့ၣ်ဒ်အံၤ ပှၤ ယတအဲၣ်ဒိးအိၣ်ခိးပှၤကညီဘၣ်ဒ်သိးပှၤဂုၤပှၤဂၤဘၣ်အဃိသတး ယကတဲလီၤ. အိၣ်တဂၤခံဂၤဂ့ၤဒ်သိးယတဲလၢအပူၤကွံာ်ဒဲး အိၣ်တဂၤဒီး နမ့ၢ်ထံၣ်နကွၢ်ဒီးနကွၢ်ဖျါလီၤန့ၣ်နီၤ. ခံဂၤဒီးကွၢ်ဖျါလီၤ ဘျီဒီးတၢ်ကတိၤဒိၣ်အကစီၤခီသးလီၤ. အခဲအံၤန့ၣ် ပသ့ၣ်ညါဘၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးတခါ ဒီးတၢ်ဂ့ၢ်တၢ်ကျိၤဝဲယဃုသ့ၣ်ညါစ့ၢ်ကီးဒီလါတီၢ်ပူၤ ဘၣ်ဆၣ်သနာ်က့ လၢအလီၤတံၢ်အလီၤဆဲးဒံး လၢအမဲာ်ညါတပတီၢ်န့ၣ် ယမၤတန့ၢ်လၢၤဘၣ်အဃိသတးဒီး ယစးထီၣ်ကတိၤလီၤလီၤနီၤ. ဒီးဒီပုၢ်ဝဲၢ် BGF ဒုး ယဆိကမိၣ်လၢယကတိၤတၢ်ဝဲဒုးဒီး တနီၤဒုးကသးဟ့ယၤလီၤ. ယသ့ၣ်ညါမးနီၤ, ယသ့ၣ်ညါလၢကသးဟ့ယၤလီၤ. ဘၣ်ဆၣ်သနာ်က့ဒီး အတၢ်တအိၣ်ဘၣ် သုကသးဟ့ယၤနာ်က့ဒီးသးဟ့အီၤ. ဒီးထဲဒၣ်တမံၤလၢယအဲၣ်ဒိးတဲလၢ ယဲဒ်န့ၣ် ယအဲၣ်သုကိးဂၤဒဲးလီၤ. ယအဲၣ်ဒီပုၢ်ဝဲၢ် BGF ကိးဂၤဒဲး, ယအဲၣ်ဒီပုၢ်ဝဲၢ် DKBA ကိးဂၤဒဲး, ယအဲၣ်ပှၤကိးဂၤဒဲးလီၤ. ဘၣ်ဆၣ်ဒီး ပယတအဲၣ်ဒိးတဲလၢပှၤကညီမၤအၢသကိးပှၤကညီတဂ့ၤ, ပှၤကညီမၤအၢလိာ်သးတဂ့ၤ, ပှၤကညီမၤသကိးစ့ၢ်ကီးပှၤကညီတၢ်မၤ, မ်သုပျိာ်လဲသးလၢ ကၠီၤဝါဃးဒီးတဲလၢကၠီၤဝါဃးလၢ ကၠီၤဝါဃးတဲလၢထိၣ်ပှၢ်တဂ့ၤနီၤ. အဃိန့ၣ်ဒီး ယအဲၣ်ဒိးတဲတၢ်ကတိၤဝဲအံၤ ခဲအံၤန့ၣ် ပသ့ၣ်ညါဘၣ်ဝဲဒၣ်လၢဒီပုၢ်ဒီဝဲၢ် သမူသကိးသ့ၣ်တဖၣ် ယအဲၣ်ဒိးဒုးသုနၢ်ဟူသုလံဒ်အံၤ, ပသ့ၣ်ညါဘၣ်ဝဲလၢ ဒီပုၢ်ဝဲၢ်မုၣ်တဂၤ, ပကကိးလၢဒီပုၢ်ဝဲၢ် ခီဖျိလၢအကဲပှၤကညီအဃိသတး, ခဲကိာ်ဝံၤယကပာ်န့ၣ် ယကမၢပှၤပာ်ဖျါထီၣ်လၢ YouTube ပူၤ, လၢ YouTube ပူၤ ဒီးသုကထံၣ်ဘၣ်အဂီၤ, မတဂၤလဲၣ်, ဒီးအမံၤအသၣ်ဒ်ယကတဲသုခဲအံၤ, မတဂၤလဲၣ် အက့ၢ်အဂီၤမၤသးဒ်လဲၣ် အအိၣ်တၢ်လီၢ်ဖဲလဲၣ် ဒ်သုကသ့ၣ်ညါဘၣ်ခဲအံၤဘျီဃီ, ဒီး ဒ်ပန့ၢ်ဘၣ်တၢ်ကစီၣ်အသိး, ဒ်ပန့ၢ်ဘၣ်တၢ်ကစီၣ်အသိးန့ၣ် ပအဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီး, အခဲအံၤမ့ၢ်ဒၣ် ပှၤကစၢၢ်ခိၣ်ဖိသ့ၣ်တဖၣ်လီၤ. တမ့ၢ်လၢပှၤလၢခူလၢဝ့ၢ်သ့ၣ်တဖၣ်အတၢ်ဖံးတၢ်မၤလၢၤဘၣ်. ပှၤကစၢၢ်ဖိ ခီပညီထီၣ်သိဒီးထီၣ်ညၣ်န့ၣ် ကၠီၣ်လိာ်သးလံ ခွဲးဃ့လိာ်သးလံနီၤ. အခဲအံၤန့ၣ် ပသ့ၣ်ညါဘၣ်လၢပှၤလၢအသးအီပျ့ၤ, ပှၤသးအီပျ့ၤ သဝီဖိ, လၢအပူၤကွံာ်ဒီးမ့ၢ်ပှၤလၢမၤအီၣ်မုၢ်ဆ့ၣ်မုၢ်ဂီၤ, မၤအီၣ်မုၢ်ဆ့ၣ်မုၢ်ဂီၤဒီးအမံၤစ့ၢ်ကီးလၢအပိာ်မုၣ်, အမံၤ ပှၤကိးလၢနီၢ်ကီၢ်ကုၢ်နီၤ, နီၢ်ကီၢ်ကုၢ်ဒီးအဝဲမံၤလၢ ပှၤကိးလၢကၠီခီး မ့ၢ်ကၠီခီးအီၤဒ်န့ၣ် ကၠီခီးန့ၣ် တၢ်လၢညါန့ၣ် DKBA န့ၣ် အိၣ်ဝဲကၠီခီးန့ၣ် မ့ၢ်အိၣ်ပှဲၤခီးလဲၣ် တသ့ၣ်ညါဘၣ် ကၠီခီးလၢအဝဲတခီးဒီးအမံၤဟူသၣ်ဖျါဂ့ၤမး, မ့ၢ်ဘၣ်ဃးလၢဖဲန့ၣ်အခါ ပက့ၤလီၤဟးလၢခီတီၢ်လၢညါခါန့ၣ် ကၠီခီးတဂၤန့ၣ်န့ၣ် ဟးဝဲပာ်ဒိၣ်ပာ်ကဲအီၤဂ့ၤမး အဝဲန့ၣ် ဘၣ်ဃးလၢသသးလိာ်န့ၣ် မၤဝဲတဲာ်ဖြးနီၤ, န့ၣ်ဝဲန့ၣ် အိၣ်ဆီလီၤသးဖဲ ဖဲခီတီၢ်ကပီၤကပၤဖဲန့ၣ်နီၤ, ဖဲခီတီၢ်ဖဲပီၣ်တီၢ်အပျီပူၤသ့ၣ်တဖၣ်န့ၣ်နီၤ. အဃိန့ၣ် မဲာ်ကၠီခိၣ်တဂၤန့ၣ်ဧါ, ယတသ့ၣ်ညါလီၤတံၢ်ဘၣ် တၢ်ကၠီခိၣ်န့ၣ် ယတထံၣ်ဘၣ်မဲာ်သးဘၣ်နီၤ. ယထံၣ်ဘၣ်ဝံၤနီတဘျီဘၣ်အဃိသတးန့ၣ်, မ့ၢ်အခဲန့ၣ် အဝဲမ့ၢ်အကိးမ့ၢ်စ့ၢ်ကီးလၢကၠီခိၣ်လီၤနီၤ, အဝၤန့ၣ်အမံၤလၢကၠီခိၣ်နီၤ, ဒီးမ့ၢ်စ့ၢ်ကီးဝဲ BGF ပှၤဘၣ်မူဘၣ်ဒါတဂၤနီၤ. ဒီးမ့မ့ၢ်အမါန့ၣ်မ့ၢ်ပှၤသးအီပျ့ၤဖိ, မ့ၢ်ပှၤသးအီပျ့ၤဖိ ဒီးအမံၤနီၢ်ကီၢ်ကုၢ်, ဒီးအဝဲကဲဝဲဒၣ် ကွပ်ကဲရေး, အဝဲမၤတၢ်လၢကွပ်ကဲရေးတပၤနီၤ, ကွပ်ကဲရေးစံးဒၣ်န့ၣ် အခီပညီန့ၣ် မၤတၢ်လၢပှၤတသ့ၣ်ညါဘၣ်အပတီၢ်နီၤ, မၤတၢ်လၢပှၤတသ့ၣ်ညါဘၣ်အပတီၢ်န့ၣ် အခီပညီန့ၣ် အဝဲဟးစံယိအါထီၣ်ဝဲဒၣ် BGF သုးဖိသ့ၣ်တဖၣ် ခဲန့ၣ် ဟးစံယိဝဲဒၣ် BGF သုးဖိသ့ၣ်တဖၣ်ဒီး နီၢ်ကီၢ်ကုၢ်န့ၣ် ခဲအံၤန့ၣ် အဝဲအိၣ်ဝဲဒၣ်ဖဲ ထံလီၤဆူ, ထံလီၤဆူစံးဒၣ်န့ၣ် အခီပညီဖဲ လၢယကးထံၣ်အီၤပှၤတဲယၤဖဲ နမး ထံလီၤဆူဖဲ ကျိထီ ဖဲတၢ်လီၢ် area ဖဲန့ၣ်နီၤ, ဖဲကျိထီ area ဖဲန့ၣ်, အဃိသတးန့ၣ် အဝဲထံလီၤဆူအိၣ်ဖဲန့ၣ်တတီၤ တဲဝဲဒၣ်တၢ်အိၣ်ဖဲထံလီၤဆူတဘျီဘျီ, တၢ်က့ၤအိၣ်သးအီပျ့ၤတဘျီဘျီ, တၢ်က့ၤအိၣ်လၢအခီတီၢ်တဘျီဘျီနီၤ, အဝဲန့ၣ် ဟးစံယိဝဲဒၣ်ဖိဒံဖိသၣ်လၢအသဝီသ့ၣ်တဖၣ်မၤန့ၢ်ဝဲဒၣ် ပှၤဖိသၣ်သ့ၣ်တဖၣ်အါမး, မၤန့ၢ်ပှၤဖိသၣ်သ့ၣ်တဖၣ်အါမးလၢ အဝဲ ကကဲထီၣ်ဝဲဒၣ် BGF, ကကဲထီၣ်ဝဲဒၣ် BGF အဃိန့ၣ် အဝဲကဲထီၣ်ဝဲဒၣ် အဃိန့ၣ် အမၤအိၣ်ထီၣ်ဝဲဒၣ်တၢ်ဝဲန့ၣ်, ဘျီဒီးအဂၤတမံၤဟီန့ၣ် ဖဲအဝဲဟးစံယိပှၤဖိသၣ်ဒီးလၢခံန့ၣ် ပှၤဟ့ၣ်ဒီး BGF အလီၢ်လၤ သုးခိၣ်အလီၢ်လၤ ဆၣ်ခံဖျၢၣ်နီၤ, ခဲအံၤမၤန့ၢ်ဝဲဒၣ်ဆၣ်ခံဖျၢၣ်, မၤန့ၢ်ဝဲဆၣ် အဝၤစ့ၢ်ကီးမ့ၢ်ပှၤလၢအအိၣ်ဒီးမူဒါလၢ BGF အတၢ်ဖံးတၢ်မၤပူၤစ့ၢ်ကီးလီၤ. အဃိန့ၣ် အဝဲန့ၣ်ခဲန့ၣ် ဘၣ်မနုၤအဃိလၢယအဲၣ်ဒိးတဲဖျါထီၣ်က့ၤတၢ်ဂ့ၢ်တၢ်သ့ၣ်တဖၣ်လဲၣ်န့ၣ်, ယအဲၣ်ဒိးတဲလၢ နီၢ်ကီၢ်ကုၢ်မ့ၢ်ပှၤကညီဖိ, မ့ၢ်ပှၤသးအီပျ့ၤဖိ, ဒီးမ့ၢ်စ့ၢ်ကီးပှၤကညီမုၣ်ဖိတဂၤ, မ့ၢ်ပှၤကညီတဂၤလၢ ဘၣ်မနုၤအဃိလၢအတအဲၣ်အပှၤကလုာ် ဒီးတအဲၣ်ပှၤကလုာ်လၢကျဲဒ်လဲၣ်ဒီး ဝံသးစူၤ ပှၤကိးယၤကဲ ဒီးယတၢ်ကလီၤတဲာ်လီၤသၢ, ယကနၣ်လၢယကနၣ်လၢကဲနီၤ ခိးယၤကဲဖိနီၤ. ဒ်လဲၣ်ဒ်လဲၣ် ပကလဲၤလီၤ, ခီပညီကနၣ်တနံၤ, ဒ်လဲၣ်လၢ ခီပညီန့ၣ် ယအဲၣ်ဒိးတဲက့ၤလၢအဂ့ၢ်အကျိၤအံၤန့ၣ်ဒ်အံၤနီၤ, အကဲပှၤကညီတဂၤ ဒီးအမ့ၢ်စ့ၢ်ကီးပှၤကစၢၢ်ခိၣ်ဖိတဂၤ, တမ့ၢ်စ့ၢ်ကီးပှၤလၢအဒိၣ်ထီၣ်ဘၣ်လၢခိဝ့ၢ် တဒိၣ်ထီၣ်စ့ၢ်ကီးလၢ ခီပညီလၢ တလၢပယီၤကျါဘၣ်, ဒိၣ်ထီၣ်ဘၣ်စ့ၢ်ကီးနီၤ, ဖဲန့ၣ်သးအီပျ့ၤဝါတမိၢ် ပဟံၣ်ကျါသ့ၣ်တဖၣ်န့ၣ် အိၣ်ဘူးလိာ်သးလီၤနီၤ, ဖဲအဝဲကတၢၢ်တံၤတလီၤဆူၣ်တၢ်ဖီလာ်သ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် အဘူးလိာ်သးလီၤ, ဒီးမ့ၢ်ပှၤကစၢၢ်ခိၣ်ဖိတဂၤလီၤ. ဘၣ်မနုၤအဃိလၢပဝဲ ပှၤကညီဖိတမၤပှၤကညီအတၢ်မၤလဲၣ် ဒီးယတနၢ်ပၢၢ်လၢၤဘၣ်နီၤ, ဘျီဒီးလၢခံန့ၣ် ပမၤန့ၢ်က့ၤတၢ်ကစီၣ်အသီတခါ တၢ်ကစီၣ်, တၢ်မ့ၢ်စိာ်ထီၣ်တၢ်မ့ၢ်ကဲထီၣ်သးန့ၣ် အဝဲန့ၣ် တဲဝဲဒၣ်သးကဟဲစံၣ်ထီၣ်လၢ မဲရမိၢ်မဲလးအူ လၢဘဲကျိးလိန့ၣ်လီၤ တဲဝဲ. ခီပညီမၤသံအပှၤကလုာ် တုၤလၢတၢ်ကီတၢ်ခဲဟဲဘၣ်အီၤန့ၣ် သးကဟဲထီၣ်စံၣ်အိၣ်က့ၤဖဲန့ၣ်, အန့ၣ်န့ၣ် ပအဲၣ်ဒိးတဲပၠးက့ၤသုလီၤနီၤ, အန့ၣ်ပမၤန့ၢ်ဝဲဒၣ်ပှၤလၢအတဲဂ့ၤပှၤသ့ၣ်တဖၣ်နီၤ, ပှၤလၢဟ့ၣ်ပှၤတၢ်ကစီၣ်သ့ၣ်တဖၣ်, အဃိ အဝဲအတၢ်မၤဟီဒ်န့ၣ် ဟးစံယိၣ်ပှၤဖိသၣ်န့ၣ် လၢအကကဲဒိၣ်ကဲထီထီၣ်အဂီၢ် ဒီးအကန့ၢ်ဘၣ်လီၢ်လၤအဂီၢ်, ကန့ၢ်ဘၣ်လီၢ်လၤအဂီၢ် ဒီးကအီၣ်ဘၣ်အီဘၣ်အဂီၢ်, ပှၤဖိပှၤလံၤသံအီၤန့ၣ် တဆိကမိၣ်ဝဲဘၣ်, ပှၤဖိပှၤလံၤကစုကတိၤခီၣ်ကၢ်န့ၣ် တဆိကမိၣ်ဝဲဘၣ်, ပှၤဖိပှၤလံၤ ကဘၣ်နးဘၣ်ဖှီၣ်ပှၤမိၢ်ပှၤပၢ်သးအသူၣ်ဖှီၣ်သးယာ်တဆိကမိၣ်ဘၣ်. ဘၣ်မနုၤအဃိလၢပကဲပှၤကညီတကလုာ် ပသးလီၤ မ့ၢ်တဲညီတၢ်ကတိၤလၢ ပသးလီၤထွံၣ်သးလီၤထိးသးလီၤ နန့ၣ်တဆၣ်ဖိကီၢ်ဖိလဲၣ်. ယအဲၣ်ဒိးတဲညီကဲန့ၣ် ပကဲပှၤကညီဒီး မၤပှၤကညီတၢ်မၤ မၤတသ့ဘၣ်, နဒုၣ်နဒါဒီး ပဒုၣ်ပဒါဒီးလၢညါန့ၣ် ပှၤတဲပယီၤ, ဒီးတုၤခဲအံၤပယီၤန့ၣ် ပှၤတကိးပယီၤ ပယီၤ ပယီၤန့ၣ် အတမ့ၢ်ပှၤအါဘၣ် ပှၤတကဲဖိလီၤ. ပှၤတကဲဖိလီၤ. ခီဖျိလၢပှၤတကဲဖိန့ၣ် ပဝဲဒၣ်န့ၣ် ပှၤမၤကမၣ်ပမဲာ် ပှၤတဲပှၤဒ်အံၤအဃိ တဲပှၤဒ်အံၤအဃိ တဲပှၤဒ်အံၤအဃိ, လၢခံန့ၣ် ပအ့ၣ်လိာ်သး ပထိလိာ်သး ပတီၢ်လိာ်သး ဒီးပအ့ၣ်လိာ်သး ပထိလိာ်သး တီၢ်လိာ်သးဝံၤလံ မၤကဲထီၣ်လံ, တဆီဝံၤတဆီ တဆီဝံၤတဆီ, ပပှၤကညီတကလုာ်အံၤ ဘၣ်မနုၤအဃိလၢပတအဲၣ်တၢ်ဃူတၢ်ဖိး ပတအဲၣ်လီၤပကစၢ်သး ပတအဲၣ်ပဒီပုၢ်ဝဲၢ် ပတအဲၣ်ပှၤသ့ၣ်တဖၣ်န့ၣ် အ အမ့ၢ်စ့ၢ်ကီး, ဒီးမ့ၢ်စ့ၢ်ကီး တမ့ၢ်မးလၢပှၤဝ့ၢ်ပူၤလၢအဒိၣ်ထီၣ်ဘၣ်လၢ ခီပညီ လၢပှၤကျါဒီးကဲထီၣ်ဘၣ်စ့ၢ်ကီးပှၤကညီတဂၤလၢ အခီပညီတသ့ၣ်ညါကီၢ်ထံ တသ့ၣ်ညါခိအတမ့ၢ်ဘၣ်. အဒိၣ်ထီၣ်ဘၣ်စ့ၢ်ကီးလၢတၢ်ဒုးတၢ်ယၤအပျီပူၤ, ဒိၣ်ထီၣ်စ့ၢ်ကီးလၢအဘၣ်စံၣ်ဘၣ်ဃ့ၢ်ပယီၤ, ဘၣ်စံၣ်ဒီးဒိၣ်ထီၣ်စ့ၢ်ကီးလၢ တၢ်ကီတၢ်ခဲအကလုာ်ကလုာ်လဲၤခီဖျိဝဲ, ဘၣ်မနုၤလၢအဝဲတဂၤအသးတဆးဘၣ်လဲၣ်, ယတနၢ်ပၢၢ်လၢၤဘၣ်. အဃိခဲအံၤန့ၣ် အဝဲန့ၣ် အတၢ်ပညိၣ်လၢ တၢ်မ့ၢ်စိာ်ထီၣ် ပယီၤဒီးပှၤကညီခးလိာ်သး ပတဲ KNLA ဒီး BGF ဒီး ပှၤကညီခးလိာ်သးမ့ၢ်အါန့ၣ် အဝဲသးကဟဲကစံၣ်ထီၣ်လၢ မဲရမိၢ်မဲလးအူလီၤ, လၢတၢ်လီၢ်သ့ၣ်တဖၣ်လီၤ ဘဲကျိးသ့ၣ်တဖၣ်လီၤ. ကဲ အကဲန့ၣ်ဟီနီၤလၢအပျံၤဝဲက့ၤ, ကဲန့ၣ်ဟီနီၤလၢအဂုာ်ထူၣ်ဖျဲးအသးသမူက့ၤ, လၢပှၤဖိပှၤလံၤသံအီၤန့ၣ် အသးတလီၤပှၤကညီဘၣ်. ပအဲၣ်ဒိးတဲ ကြၢးလၢအသူၣ်လီၤအသးလီၤပှၤကညီစ့ၢ်ကီး. ဒီပုၢ်ဝဲၢ် BGF ယသ့ၣ်ညါယဒီယသကိးလၢ Facebook န့ၣ် BGF ပၣ်ဃုာ်ဒီဒူၣ်နီၤ, ပှၤလၢအဲၣ်ဒိးဟဲကွၢ် အဲၣ်ဒိးတဲ သုအဲၣ်ဒိးဆိၣ်ယၤသ့စ့ၢ်ကီးနီၤ, BGF သ့ၣ်တဖၣ်နီၤ, တမ့ၢ်လၢယတဲဆါသုဘၣ်. သုအဲၣ်သုပှၤကလုာ်အိၣ်စ့ၢ်ကီး ဒီးသုတအဲၣ်စ့ၢ်ကီးအိၣ်ဝဲ, ယတတဲဆါသုနီတဂၤဘၣ်. ဘၣ်ဆၣ်သနာ်က့ ယအဲၣ်ဒိးလၢ သုကဲပှၤကညီန့ၣ် ပကမၤသကိးပှၤကညီတၢ်မၤ သုတဘၣ်တဲလၢပှၤခိၣ်ပှၤနၢ်န့ၣ် မၤကဲအံၤ ပကဘၣ်မၤကဲအံၤ ပှၤခိၣ်ပှၤ, ယနၢ်ဟူအါမးလံတၢ်ကတိၤဝဲနီၤ, ယနၢ်ဟူအါမးလၢတၢ်မနုၤလဲၣ်. ပှၤခိၣ်ပှၤနၢ်အတၢ်ရဲၣ်တၢ်ကျဲၤန့ၣ် ပတနၢ်ပၢၢ်ဘၣ်, ပကခိးကွၢ်လီၤ, ပကခိးကွၢ်လီၤ. လၢသုမၤကဲ သုသုးဖိသံၣ်ဖိ သုဖိသုလံၤ သုပှၤဖိပှၤလံၤသံ မ့ၢ်သုမ့ၢ် သုကြၢးဆိကမိၣ်က့ၤနီၤ. BGF သု ဒီပုၢ်ဝဲၢ် BGF သ့ၣ်တဖၣ် သုသံယသးတမုာ်ဘၣ်. သုကဲပှၤကညီအဃိသး တမ့ၢ်ယသးဟ့သုဘၣ်. ခီဖျိလၢသုတမၤပှၤကညီအတၢ်မၤအဃိန့ၣ် ယသးဘၣ်ဒိအီၤ, တမ့ၢ်လၢယသးဟ့သုဘၣ်. သုတဘၣ်ဆိကမိၣ်လၢသုကမၤစၢၤပှၤကညီဒီး သုကမၤအီၣ်လါဘူးလါလဲ သုကမၤလၢ သုကမၤဝၤဒးဖၠး သုကမၤတၢ်သ့ၣ်တဖၣ် သုတဘၣ်မၤတဂ့ၤ. တၢ်သ့ၣ်တဖၣ်န့ၣ် လ့ၤတက့ၤတဘၣ်မၤ. မုၢ်တနံၤပယီၤကကိးသုကီး ယတဲသု ယတဲဘူး. အဃိန့ၣ် မုၢ်တနံၤန့ၣ် သုကဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ်, သုတသ့ၣ်ညါဘၣ် နၣ်ရံၣ်တၢ်ဆၢကတီၢ်ကဟဲတုၤအိၣ်သု, သုတသ့ၣ်ညါဘၣ်. နၣ်ရံၣ်တၢ်ဆၢကတီၢ်ကဟဲတုၤအိၣ်သုလၢ လူၤက့မါ သုတသ့ၣ်ညါဘၣ်. နၣ်ရံၣ်တၢ်ဆၢကတီၢ်ကဟဲတုၤအိၣ်သုလၢကသံၣ်ဘုၣ် သုတသ့ၣ်ညါဘၣ်. နၣ်ရံၣ်တၢ်ဆၢကတီၢ်ကဟဲဖဲလဲၣ်တဆၢကတီၢ်လဲၣ် သုတသ့ၣ်ညါဘၣ်. ဖဲပှၤမၢအီၣ်သုတသ့လၢၤဘၣ်ဆၢကတီၢ်န့ၣ် သုကဘျးလီၤ. တၢ်ကတိၤဒိၣ်ယကတိၤန့ၢ်သုခဲခဲလီၤ. အဃိန့ၣ် ယအဲၣ်ဒိးတဲ ဒီပုၢ်ဝဲၢ်မုၣ်နီၢ်ကီၢ်ကုၢ်, ယအဲၣ်ဒိးတဲလၢ တမ့ၢ်လၢယသိၣ်ဃီၣ်နၤဘၣ်, တမ့ၢ်လၢယတဲဆါနၤဘၣ်. နကဲပှၤကညီဖိလီၤ. နကဲပှၤကညီဖိ, နကဲပှၤကညီ နမိၢ်နပၢ်နဖံနဖုပှၤကညီ, နတၢ်လီၤစၢၤလီၤသွဲၣ်မ့ၢ်ပှၤကညီ, နတၢ် နဘူးနတံၢ်မ့ၢ်ပှၤကညီ, နကဲ BGF ဒ်ယတတြီထီဒါနၤဘၣ်. ဘၣ်ဆၣ်သနာ်က့ BGF သ့ၣ်တဖၣ်ဟဲခဲအံၤအသးသမူအစုတိာ်ခီၣ်တိာ်န့ၣ် လၢမတၤတဂၤအဃိလဲၣ်, လၢနဃိ လၢနဃိ, ခီဖျိလၢနဃိအဃိသတးန့ၣ် နၤန့ၣ်နကပူၤဖျဲးဒီးတၢ်ဒဲးဘး, နကပူၤဖျဲးဒီး နဘၣ်ဆိကမိၣ်, ခါဆူညါနကအိၣ်လၢ black mark ပူၤ, နကဲပှၤကညီဖိ ဘၣ်ဆၣ်သနာ်က့ ခါဆူညါ ပယီၤသုးမုၢ်ဒိၣ်ဝဲအံၤ မ့ၢ်လီၤပှီၢ်သပှၢ်တၢၢ်လၢတနံၤအတီၢ်ပူၤန့ၣ် သုဆိကမိၣ်လၢတလီၤပှီၢ်ဒီး သုတဘၣ်ဆိကမိၣ်တဂ့ၤ. အခဲဒ်သုကထံၣ်လၢပယီၤန့ၣ် အိၣ်ဒီးကဘီယူၤ အိၣ်ဒီးထဲတၢၤ ခဲအံၤန့ၣ် ယတဲနီၤ ယကတဲပျးသုခဲ တနံၤညါ တၢ်ဆၢကတီၢ်ဒီးနၣ်ရံၣ်တလၢတနံၤညါအံၤအတီၢ်ပူၤန့ၣ် ပသ့ၣ်ညါဝဲလၢ ပယီၤန့ၣ် ပှၤဆှၢဃီၤန့ၢ်အီၤထဲးကါလၢ Russia ဟဲခီဃီၤဝဲဒၣ်လၢ န့ၣ်မး ဟဲခီဃီၤဝဲဒၣ်န့ၣ် တခီဝဲလိၤလိၤလၢ နေပြည်တော် ဘၣ်, ဟဲပသ့ၣ်ညါဝဲဒၣ် ဟဲခီဃီၤဝဲဒၣ်လၢ အဝဲထံထၣ်စွ့ လၢပသံးတပၤန့ၣ် အန့ၣ်ပသ့ၣ်ညါနီၤ ဘၣ်ဆၣ်သနာ်က့ တၢ်ကစီၣ်ဝဲတလီၤတံၢ်ဒံးဘၣ်, ယမၢပှၤမၤလီၤတံၢ်န့ၢ်ယၤ, မ့ၢ်လီၤတံၢ်ဘၣ်န့ၣ် ယကဒုးသ့ၣ်ညါသုအသီတပတီၢ်ဒီး ခဲန့ၣ် အဝဲ ထဲးကါဝဲန့ၣ် အိၣ်တၢ်လီၢ်ဖဲလဲၣ်န့ၣ် ခဲအံၤအိၣ်ဝဲဒၣ်လၢအဝဲပှၤမၤဝဲဒၣ်မ့ၣ်အူအိၣ်တၢ်လီၢ်, အိၣ်လၢတၢ်ကဝီၤဖဲန့ၣ်, ခိးကွၢ်လၢခံတပတီၢ်ဒီး သုကနၢ်ဟူဘၣ်ခီပညီန့ၣ် ခဲမုၢ်ဆ့ၣ် ဘၣ်သ့ၣ်သ့ၣ် ယဆိကမိၣ်သုကနၢ်ဟူဘၣ်လၢခဲမုၢ်ဆ့ၣ်နီၤ ကလီၤတံၢ်လၢခဲမုၢ်ဆ့ၣ်. အဃိန့ၣ် ယအဲၣ်ဒိးတဲဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ဒီပုၢ်ဝဲၢ် BGF သ့ၣ်တဖၣ်, ဒီပုၢ်ဝဲၢ် BGF ဖိသၣ်သ့ၣ်တဖၣ် သုဆိကမိၣ်လၢပှၤတဲလီၤသုန့ၣ် အခီပညီပှၤတဲလီၤတၢ်လၢတၢ်ကစီၣ်ပူၤဒ်အံၤန့ၣ် ယဆိကမိၣ်လၢသုကသးဟ့အီၤန့ၣ်ကအိၣ်ဝဲ, သုကကွၢ်ဆါမဲာ်အီၤန့ၣ်ကအိၣ်ဝဲ, သုကသူၣ်ဆါသးဆါအီၤဒီးကအိၣ်ဝဲ, ဘၣ်ဆၣ်သနာ်က့ ပှၤတဲတၢ်ဒ်အံၤန့ၣ် တမ့ၢ်ပှၤတဲလၢ ပှၤကထီဒါသုဘၣ်. ပှၤကတဲလၢပှၤသုကသံန့ၣ် ပှၤတတဲဘၣ်. ပှၤတအဲၣ်ဒိးလၢသုကသံ သုကဆါ သုကစုတိာ်ခီၣ်တိာ်မဲာ်ဘျီၣ်, သုမိၢ်သုပၢ်ဘၣ်ကွၢ်ဖိၣ်ဃဲသု သုမိၢ်သုပၢ်ဘၣ်ကွၢ်တု ပတဆိကမိၣ်ဘၣ်တၢ်ဒ်န့ၣ်, ပဆိကမိၣ်တခါလၢ ခီပညီန့ၣ် သုတၢ်အဲၣ်တၢ်ကွံကဃူလိာ်ဖိးလိာ်အသး, ကဃူလိာ်ဖိးလိာ်အသး ပကအိၣ်ဒီးတၢ်အဲၣ်တၢ်ကွံ ပကဒုးသကိးပယီၤ, ပယီၤဒီး လၢတၢ်ပယီၤဒီးအိၣ်တကဲလဲၣ် ကဘီယူၤအိၣ်နာ်က့ ကဘီယူၤ ဆိကမိၣ်ဟဲခးတၢ်ဘၣ်ရၤလဲၣ် ဟးခးလီၤပှၤတဝီဖိလဲၣ်, ဟးခးလီၤပှၤတဝီဖိလီၤ. သုဝဲနာ်က့ သုကဲပယီၤအပှၤလီၤဒီး သုလဲၤခးမနုၤလီၤ သုဒုးပှၤကညီဒီး သုလဲၤခးလီၤပှၤကညီဖိကျါဒီး ပှၤကညီလီၤပှၤတဲလၢသုခးပယီၤ သုသးလီၤပယီၤန့ၣ် မ့ၢ်ဧါ, ဒီးခဲအံၤသုဟးခးဒီး ကျိမုၢ်ကျိဖးဒိၣ် ဒီးပှၤခးခးသုခးခး ဒီးတုၤဒီးလၢဝဲဒၣ်လၢ တုၤဒီးဝဲဒၣ်လၢအဝဲသဝီတဖျၢၣ်ဒီးတဖျၢၣ် သုမၤတၢ်သ့ၣ်တဖၣ်န့ၣ် အဘၣ်ဒိမတဂၤလဲၣ်. ဘၣ်သ့ၣ်သ့ၣ်သုမ့ၢ်ဂံၢ်ထံးဃဲၤလးသပှၢ်ကတၢၢ်န့ၣ် သးအီပျ့ၤပဟံၣ်ကျါ နိၣ်ဖီထံ ဘီကၠိၣ်ထါဘီကၠိၣ်လဲၤ တၢ်သ့ၣ်တဖၣ်သုမ့ၢ်ဂံၢ်နီၢ်ကီၢ်န့ၣ် သုဘူးသုထံၣ်ကပၤဒံး ထံၣ်လီၤသ့မုၢ်ထံၣ်လီၤသ့ထၣ် ကပ့ၤခံနိၣ်လါထံဆီမဲ သုမ့ၢ်လဲၤတဆီတဆီန့ၣ် ဘၣ်သ့ၣ်သ့ၣ်သုဘူးသုထံၣ်ကပၤဒံး ဒီးတၢ်ဒ်န့ၣ် သုသးဒ်န့ၣ် တဟဲအိၣ်ထီၣ်ဘၣ်. အဃိန့ၣ် ကြၢးဆိကမိၣ်ထီၣ်စ့ၢ်ကီး ဘၣ်တၢ်လီၤစၢၤလီၤသွဲၣ်န့ၣ် သုမ့ၢ်ဂံၢ်တပှၢ်တၢၢ်န့ၣ် ပှၤကညီန့ၣ် နမ့ၢ်ဂံၢ်တပှၢ်တၢၢ်န့ၣ် အတပူၤဖျဲးလိာ်သးဘၣ်. အဃိ ဒီပုၢ်ဝဲၢ်မုၣ်တဂၤလၢအစံၣ်ညီၣ်ဝဲဒၣ်ဖိဒံဖိသၣ်လၢအခဲအံၤန့ၣ် ဖိဒံဖိသၣ်လၢအသံသ့ၣ်တဖၣ်န့ၣ် ဒီးဖိဒံဖိသၣ်လၢအစုတိၤခီၣ်ကၢ်သ့ၣ်တဖၣ် ဖိဒံဖိသၣ်လၢအမဲာ်ဘျီၣ်သ့ၣ်တဖၣ်န့ၣ် မ့ၢ်မတဂၤကကွၢ်ထွဲက့ၤအီၤလဲၣ် မုၢ်တနံၤ မတဂၤကကွၢ်ထွဲက့ၤအီၤလဲၣ်. မတဂၤမးတကွၢ်ထွဲလီၤ ကဘၣ်ကွၢ်ဆၢၣ်မဲာ်က့ၤအမိၢ်အပၢ်ပုၢ်ဝဲၢ်သ့ၣ်တဖၣ်လီၤ. ဒီးသုဒီပုၢ်ဝဲၢ်လၢ ဒီပုၢ်ဝဲၢ်လၢအဝဲ အအိၣ်လၢဒူသဝီလၢကီၢ်သူလ့ၤပူၤသ့ၣ်တဖၣ် မ့ၢ် ခဲဒီးကီၢ်သူလ့ၤဒီးလါဘူးလါလဲတအိၣ်ဘၣ်. ကီၢ်သူလ့ၤဒီး ခဲန့ၣ် မုာ်သးမၤကလီတၢ်ဖံးတၢ်မၤ တအီၣ်ဘၣ်လါဘူးလါလဲဘၣ်. ဘၣ်ဆၣ်မုၢ်တနံၤသုဆိကမိၣ်လၢ ကီၢ်သူလ့ၤကဂဲၤဆၢထၢၣ်ဒီး ကပၢက့ၤတၢ်တအိၣ်ဘၣ်ဧါ. ကြၢးဆိကမိၣ်စ့ၢ်ကီး, သုတဘၣ်ဆိကမိၣ်လၢကီၢ်သူလ့ၤတနံၤအတပၢဘၣ်တၢ် တဘၣ်ဆိကမိၣ်တဂ့ၤ. ကီၢ်သူလ့ၤဒီး KNU ဒီး ယတအဲၣ်ဒိးတဲဂ့ၢ်ဘၣ်. သုမ့ၢ်အဲၣ်ဒိးနၢ်ဟူကီၢ်သူလ့ၤဒီး KNU အဂ့ၢ်န့ၣ် လၢခံန့ၣ် ယကတဲဂ့ၤသုတဘျီဒံး. ယတၢ်ကစီၣ်ဒိၣ်အံၤ ယမၢပှၤဟံးန့ၢ်ယၤတလီၤတံၢ်လီၤဆဲးဒံးဘၣ် အိၣ်တကတီၢ်ဒံး. ကီၢ်သူလ့ၤန့ၣ် လီၤမၢ်ဝဲလၢ မုၢ်နံၤမုၢ်သီဖဲလဲၣ် နံၣ်မတၤလဲၣ်န့ၣ် အိၣ်ဝဲ KNU ဟဲကဲထီၣ်ဝဲဒၣ်လၢ နံၣ်မတၤလဲၣ်သီမတၤလဲၣ်လၢပှၤက KNU န့ၣ် ကဲထီၣ်သးလၢပျၢၤလံမး ဘၣ်ဆၣ်နာ်က့ ကီၢ်သူလ့ၤဒီး KNU န့ၣ် တၢ်လီၤ ခီပညီတၢ်ကဲထီၣ်သးအိၣ်ဝဲဒၣ် အိၣ်ဒံး တၢ်ဒ်န့ၣ် ယတအဲၣ်ဒိးတဲဒံးဘၣ်. အခီပညီန့ၣ် ပမ့ၢ်တဲဒီးဟီန့ၣ် အကထီ အဃိယအဲၣ်ဒိးတဲလၢဒီပုၢ်ဝဲၢ် BGF သ့ၣ်တဖၣ် ခဲသုတိစၢၤမၤစၢၤ သုဒုၣ်သုဒါ တမ့ၢ်သုဒုၣ်သုဒါဘၣ် ဘၣ်ဆၣ်သုတံၤသုသကိး သုတဲလၢထီဘိလီၤ. သုတဲထီဘိလၢ ပယီၤန့ၣ် ပသးဟ့အီၤ ပအဲၣ်ဒိးမၤသံအီၤ ပယီၤန့ၣ် ပအဲၣ်ဒိးခးအီၤ ဒီးသုကတိၤတၢ်သ့ၣ်တဖၣ်န့ၣ် အလီၤဂာ်လၢသုလီသုပှၤကလုာ်ဒီကလုာ်ကလီၤ. ခိၣ်နၢ်စ့ၢ်ကီး NCA ခိၣ်နၢ်စ့ၢ်ကီး လီၤစ့ၢ်ကီးလီၤ. အခဲအံၤ ယနၢ်ဟူမ့ၢ်ဘၣ် အခီပညီ ပသ့ၣ်ညါဒီးလံ လဲၤဒီးလၢ တၢ်မၤဝဲဘၣ်ဒ်လဲၣ် မုၢ်နံၤဒိၣ်တခါအံၤမး မံၤဒီးကလဲၣ် အခီပညီလဲၤဒီးလံ. အဃိန့ၣ် တၢ်ဝဲန့ၣ် ပဘၣ်ပာ်သူၣ်ပာ်သးစ့ၢ်ကီး ဒီပုၢ်ဒီဝဲၢ်သ့ၣ် ယအဲၣ်ဒိးတဲ ဖဲနဒုၣ်နဒါလီၤဃံၤ, ဖဲနဒုၣ်နဒါလၢအကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ဖဲနဒုၣ်နဒါလၢအကဆူးအဆၢကတီၢ်, တၢ်လၢနမ့ၢ်ဟ့ၣ်အနါတၢ်န့ၣ် ပှၤက့ၤထိနၤလၢခံဘျီန့ၣ်အနါလီၤ. တဘၣ်ဟ့ၣ်အနါတၢ်နီတဘျီ, မၤနၢၤမၤဃၣ် တမ့ၢ်လၢမၤလီၤတူာ်လီၤကာ်တဂ့ၤ, မၤနၢၤမၤဃၣ်ကွံာ်အီၤ, မၤလီၤတူာ်လီၤကာ်အီၤတဂ့ၤ. ခီပညီ ပက့ၤကွၢ်က့ၤလၢ ပကညီကီၢ်ဒ်န့ၣ် တၢ်ဘၣ်န့ၣ် ပကီၢ်ခိၣ်ဘးအူကၠံလၢအပာ်လီၤဝဲတၢ်သိၣ်တၢ်သီန့ၣ် ပယီၤတဘၣ်မၤနၢၤဝဲဒၣ်ပှၤကညီဘၣ်, ပှၤကညီတဘၣ်မၤနၢၤပယီၤဘၣ်, ပယီၤတဘၣ် ကညီတဘၣ်. ယတအဲၣ်ဒိးတဲ federal ဒီး independent အဂ့ၢ်နီတစဲးဘၣ်, ယအဲၣ်ဒိးတဲလၢ အခီပညီကဲဒ်သိး democracy လီၤမ့ၢ်နီၤ, အခီပညီန့ၣ် ပယီၤတဘၣ် ကညီတဘၣ်, တၢ်လၢပမ့ၢ်တမၤဒ်န့ၣ်ဘၣ်န့ၣ် အခီပညီန့ၣ် ခဲန့ၣ် ပယီၤတဘၣ်ဒီးကညီတဘၣ် ပတမၤဘၣ်, ဘၣ်မနုၤလၢခဲပမၤဘံဘူကၠီၤဃာ်လိာ်သးအါမး ဘံဘူကၠီၤဃာ် ပှၤလီၤဖးအါကတၢၢ်ပှၤကညီဖိ, ပှၤတၢ်ဃူတၢ်ဖိးတအိၣ်ဘၣ်ပှၤကညီဖိ, ပတၢ်အဲၣ်တၢ်ကွံတအိၣ်ဘၣ်ပှၤကညီဖိ, ဘၣ်မနုၤအဃိလၢပဘၣ်မၤတၢ်ဒ်သ့ၣ်တဖၣ်လဲၣ်. ဒီးယနၢ်ဟူဒီးလံ ပှၤတနီၤန့ၣ် ဝၤဒါဖၠၣ်သဒံဧါ မ့ၢ်ဟဲဘၣ်ယၤ ဟဲဘၣ်ပှၤမ့ၢ်နီၤ, တမ့ၢ်ဟဲဘၣ်ထဲယၤ, ဟဲဘၣ်ပှၤကညီအိၣ်စ့ၢ်ကီးဝဲ, ပှၤကီၢ်ချၢဒ်န့ၣ် ပမ့ၢ်ခးပိၢ်ထီၣ်ကျိခံထံၣ်သၢထံၣ်န့ၣ် ပဃ့တၢ်မၤစၢၤနံၤလီၤ. တဘၣ်မၤကဲန့ၣ်တဂ့ၤ. ဝါဒဖြန့်သတင်းဧါ တမ့ၢ်ဧါဒ်ယတနၢ်ပၢၢ်ဘၣ်. အအိၣ်စ့ၢ်ကီးဝဲတၢ်သ့ၣ်တဖၣ်န့ၣ်လီၤ. အဃိတၢ်လၢပကဲပှၤကညီန့ၣ် ပကဘၣ်အိၣ်ဒီးပှၤကညီအသွံၣ်လၢပပူၤ, ပမ့ၢ်ကဲကးပြါနာ်က့ ပမ့ၢ်ကဲကးပြါနာ်က့ ကီၢ်တဘ့ၣ်တၢ်လီၢ်တတီၤလၢပအိၣ်န့ၣ် ပသးဘၣ်လီၤတၢ်လီၢ်တတီၤန့ၣ်. အခဲအံၤန့ၣ် ယကတဲပၠးသု ယကတဲပၠးသုလၢ သးပျ့ၤပဟံၣ်ကျါ အဝဲဝၣ်တမိၣ် စးထီၣ်လၢအဝဲန့ၣ်လီၤ, မီလီၤကျိသ့ၣ်တဖၣ်န့ၣ် ပယီၤတအိၣ်ဘၣ်တၢ်လိၣ်န့ၣ်, အိၣ်ထဲန့ၣ်ပှၤကညီ BGF, KNU KNLA အပှၤလီၤ. ဘၣ်မနုၤအသးဘၣ်လီၤပယီၤလဲၣ်, BGF သ့ၣ်တဖၣ် သးလီၤပယီၤဒီး စးလၢလူၢ်ပျဲၢ်ဟီၣ်ကဝီၤ, လူၢ်ပျဲၢ်ဟီၣ်ကဝီၤလၢပကတဲ မၠဲကၠံငိသ့ၣ်တဖၣ်ဒ်န့ၣ်, လူၢ်ပျဲၢ်ဟီၣ်ကဝီၤ မၠဲကၠံငိသ့ၣ်တဖၣ် တကီၢ်ဘိ, တၢ်လၢတဖၣ်ကျူအဝဲ ပီၣ်တီၢ်သ့ၣ်တဖၣ် ဟီၣ်ကဝီၤဖဲန့ၣ် မတၤတဂၤအိၣ်လဲၣ်. ပယီၤဘၣ်နအိၣ်တဂၤဘၣ် နဃုပယီၤတဂၤဘၣ်မဘၣ်ဘၣ်. ခါကဝီၤခံလၢပယီၤန့ၣ် ဟဲထီၣ်ကခီတဲာ်ထံကျိကခီတဲာ်, အိၣ်လၢပှၤကညီမၤစၢၤအီၤလီၤ. အဃိ ယတဲမ့ၢ် ထီၣ်သိဒီးထီၣ်ညၣ်န့ၣ် ဘၣ်မနုၤအဃိလၢအဘၣ်ခွဲးဃ့လီၤက့ၤအကစၢ်သးလဲၣ်. မုၢ်မဆါန့ၣ် ပကဲပှၤကညီဖိကဒဲကဒဲလီၤ. ဘၣ်မနုၤအဃိပတၢ်အဲၣ်တၢ်ကွံတအိၣ်လဲၣ်. ပှၤမၤသံနပုၢ်နဝဲၢ်နကွၢ်မုာ်, န့ၣ်အီၤဒီးနမ့ၢ်အီၣ်ဘၣ်နသူၣ်ခုသးခု. အဃိန့ၣ် ဒီပုၢ်ဝဲၢ်မုၣ်လၢယတဲမူကီၢ်တဂၤန့ၣ် နဆိကမိၣ်လၢနစံၣ်ခူသူၣ်ကဘၢ, ဘၣ်ဆၣ်တဘၢဘၣ်, တဘၢဘၣ်, ဒီးနကသးဟ့ယၤ နကသးဆါယၤ ယတနၢ်ပၢၢ်ဘၣ်. ဘၣ်ဆၣ်နာ်က့ ယအဲၣ်နၤ, ယအဲၣ်ယပှၤကလုာ်, ယအဲၣ်နဘူးနတံၢ်, ယအဲၣ်စ့ၢ်ကီးပှၤဂုၤပှၤဂၤ, ယအဲၣ်စ့ၢ်ကီး လၢပှၤကညီဖိ ကီၤလၤသူဖိ ကီၤလၤဝါဖိ, ပယီၤဖိလၢအအိၣ်စ့ၢ်ကီးဝဲဒၣ်လၢ ကီၢ်သူလ့ၤဟီၣ်ကဝီၤသ့ၣ်တဖၣ်အဃိ, တၢ်လၢနတကြၢးမၤဘၣ်န့ၣ် ဝံသးစူၤမၤတဂ့ၤ. ယဃ့ကညးနၤ, နဆၣ်ဖိခံဖျၢၣ်န့ၣ် တဘၣ်သးလီသးကွံထဲန့ၣ်တဂ့ၤ. နသးကွံတၢ်ဒ်န့ၣ် အခီပညီ နမၤသံက့ၤလီၤပှၤဖိသၣ်အဂၤန့ၣ် နကဘၣ်, မုၢ်တနံၤယတဲသု, ပယီၤမ့ၢ်မၤ, ပှၤဂဲၤထံဂဲၤကီၢ်မ့ၢ်မၤဝဲဒၣ်လၢ, တမ့ၢ်လၢယကးကီးဘၣ်. မုၢ်တနံၤပှၤဂဲၤထံဂဲၤကီၢ် ကီၢ်သူလ့ၤဂဲၤမ့ၢ်နတဂၤဂဲၤမ့ၢ်န့ၣ်, မုၢ်တနံၤပယီၤန့ၣ် ကထုးထီၣ်သု ကမၤသံသုလၢတၢ်လီၢ်လၢအဝဲသ့တၢ်န့ၣ်, ပယီၤန့ၣ်, ပယီၤသုးခိၣ်နၢ်သ့ၣ်တဖၣ်န့ၣ် ကစံၣ်လၢတၢ်ချၢလီၤ. ကတဲဝဲပတမၤဘၣ်, ပတၢ်မၤဒ်အံၤန့ၣ် ပတဟ့ၣ်လီၤဘၣ်တၢ်သိၣ်တၢ်, ပယီၤန့ၣ် သုကွၢ်လၢအဖွဲ့စည်းပုံန့ၣ် အကကွၢ်ခဲလၢာ်, အတဥပဒေန့ၣ် အပာ်ခဲလၢာ်, အတမၤ, အတတဲတၢ်ခဲလၢာ်န့ၣ် အတမၤကမၣ်တၢ်နီတထံၣ်ဘၣ်. အဖွဲ့စည်းပုံန့ၣ် တမၤကမၣ်ဝဲနီတမံၤဘၣ်. တဲဝဲလၢပကမၤဂ့ၤထီၣ်တၢ် ပကမၤဂ့ၤထီၣ်တၢ်, ဘၣ်ဆၣ်န့ၣ်ပှၤလၢပဝဲပှၤကညီဖိကျါသ့ၣ်တဖၣ် ပမၤမၤမၤတၢ်သ့ၣ်တဖၣ်, မုၢ်တနံၤ မုၢ်တနံၤလၢတၢ်မ့ၢ်ဟဲကဲထီၣ်သးန့ၣ် အကဟဲက့ၤကၢ, ကဟဲက့ၤပာ်လီၤက့ၤလၢပခိၣ်သးဃံ, ပှၤကညီဒ်အံၤ ခီဖျိလၢပတဲအီၤတကနၣ် ပသုးဒုးပတဲအီၤတကနၣ်ဘၣ်အဃိန့ၣ် ပှၤလၢမၤတၢ်သ့ၣ်တဖၣ် ပကဟ့ၣ်အီၤတၢ်ကမၣ်လီၤန့ၣ် မုၢ်တနံၤတၢ်ကဟဲကဲထီၣ်သး, သုနၢ်ဟူထီဘိလီၤတၢ်ကတိၤဒီး တမ့ၢ်လၢယတဲကးကီးဘၣ်, သုနၢ်ဟူထီဘိလၢပယီၤတၢ်ကစီၣ်ပူၤ, သုနၢ်ဟူထီဘိလၢ စီၤမင်းထွန်း မင်းအောင်လှိုင် တအၢၣ်လီၤအတၢ်ကမၣ်လၢအမၤကမၣ်တၢ်နီတဘျီဘၣ်. အဃိန့ၣ် ဒီပုၢ်ဒီဝဲၢ်သ့ၣ် ဘၣ်မနုၤဃိလၢသုပာ်သုသးလၢ ပှၤကညီဖိတကိး ပှၤကညီဖိဘၣ်မၤအၢလီၤအသးလဲၣ်. ပှၤကညီဖိတကိးကိး ပှၤကညီဖိဘၣ်မနုၤဃိတၢ်အဲၣ်တၢ်ကွံတအိၣ်ဘၣ်လဲၣ်. ပှၤကညီဖိတကိးကိး ပှၤကညီဖိဘၣ်မနုၤဃိလၢဘၣ်မၤအီၣ်လိာ်သးလၢ စံးပှၤယဘၣ်ဆါအီၣ်လိာ်သးလဲၣ်. ဒ်သိးဒီပုၢ်ဝဲၢ်မုၣ်တဂၤလၢအမၤတၢ်ခဲန့ၣ် အဆါအီၣ်ပှၤကလုာ်, ပှၤကိးလၢပှၤဆါအီၣ်ပှၤကလုာ်, လဲၤဆါလီၤဘၣ်ဃုဝဲအပှၤမ့ၢ်ဘၣ်ဝဲနံၣ်ဘၣ်က့ဒီး မ့ၢ်ဧါ, နံၣ်ဘၣ်က့အလီၢ်လၤထီၣ်, အန့ၣ်ပှၤကိးလၢပှၤဆါအီၣ်ပှၤကလုာ် လဲၤလၢခိၣ်နူာ်လၢသး, တမ့ၢ်အဆါအီၣ်ပှၤကလုာ်လၢ အဝဲအဖျါလၢမဲာ်သၣ်ချံဒ်သိး လူၤကိးကူမုၣ်ဘၣ်. အဝဲန့ၣ်လဲၤဆါအီၣ်ပှၤကလုာ်လၢသးပှၤ လဲၤစံယိၣ်န့ၢ်ပှၤကညီလၢသးပှၤ, စံယိၣ်ပှၤကညီဘျီက့ၤအးလီၤက့ၤဝဲလၢဒုၣ်ဒါစုပူၤပှၤ, အန့ၣ်အကဲပှၤဆါအီၣ်ပှၤပှၤကလုာ်, ဒ်သိး NCA အခိၣ်နၢ်သ့ၣ်တဖၣ်မၤတၢ်ခဲန့ၣ် တခါဃီလီၤ, သုတခါဃီလီၤ. သုပှၤကညီသုမ့ၢ်တအိၣ်ဒီးတၢ်ဃူတၢ်ဖိးဘၣ်န့ၣ် ပကမၤန့ၢ်ထံမၤန့ၢ်ကီၢ်မၤန့ၢ်တၢ်သဘျ့ကလဲၣ်. ဒီးပလီၢ်ကီၢ်တၢ်သဘျ့, ထီဘိသုးခိၣ်ဖုဘီတဲဝဲဒၣ်လၢ သုလီၢ်ကီၢ်သုထံသုကီၢ်သုတၢ်သဘျ့န့ၣ် အနီၢ်ကီၢ်ဧါ. တၢ်ကတိၤတဖျၢၣ်န့ၣ် လၢယဂီၢ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်, အနီၢ်ကီၢ်ဧါ. ဒီးခဲအံၤန့ၣ် သုထံၣ်လၢသုကမၤပယီၤ, ပကမၤဝဲဒၣ် အဝဲဒၣ်န့ၣ် ဟဲခးပှၤတဂ့ၤနီၤ, BGF သ့ၣ်တဖၣ်တဲဝဲနီၤ, BGF တဲဝဲနီၤ, BGF တဲဝဲဒ်လဲၣ်, ယဲယစခါန့ၣ် တဲကီၢ်သူလ့ၤန့ၣ် ဟဲခးယၤတဂ့ၤနီၤ, ဟဲခးယၤတဂ့ၤ တလိၣ်ဟဲခးယၤဘၣ်, အဝဲသ့ၣ်န့ၣ်မ့ၢ်ဟဲလီၤန့ၣ် ဒုးသ့ၣ်ညါသး, ဒီးသုမ့ၢ်မၤလၢပ့လၢယူၤကဲန့ၣ်န့ၣ် သုထံသုကီၢ်ကနံၤသ့ဧါ. ပှၤနဲဝဲကိးဝဲဒၣ်လၢ လၢပ့လၢယူၤ ပှၤကိးဝဲဒၣ်ခိၣ်ဖးလၢစီၤ ပှၤအဲၣ်ခိၣ်ဖးလၢစီၤအတၢ်ဖံးတၢ်မၤ ဒီးလ့တပၤမ့ၢ်မၤခိၣ်ဖးလၢစီၤအတၢ်ဖံးတၢ်မၤ, လ့တပၤမ့ၢ်မၤခိၣ်ဖးလၢစီၤအတၢ်ဖံးတၢ်မၤန့ၣ် သုထံကီၢ်တၢ်သဘျ့ကအိၣ်ဒံးဧါ, အတအိၣ်နီတဘျီလၢၤဘၣ်. အဃိန့ၣ် ဒီပုၢ်ဒီဝဲၢ်သ့ၣ် ယအဲၣ်ဒိးဃ့ကညးသုလၢ မၤပှၤကညီတၢ်မၤလီၤတံၢ်လီၤဆဲး, ဒ်သိးပတဲတၢ်အဒိ, သုသူၣ်ထီၣ်သုဟံၣ်န့ၣ် သူၣ်ထီၣ်သုကစၢ်ဟံၣ်န့ၣ်လီၤတံၢ်လီၤဆဲး, လဲၤသူၣ်ထီၣ်ပှၤဂၤဟံၣ်န့ၣ် သူၣ်ထီၣ်သုကစၢ်ဟံၣ်န့ၣ် တုၤလၢအကဲထီၣ်မး, ပှၤဒူၣ်သ့ၣ်တဖၣ်အံၤန့ၣ် မ့ၢ်တကနၣ်ဃုာ်ပှၤဘၣ်မး, ခီပညီပှၤတဂၤန့ၣ် မ့မ့ၢ်ပှၤဖှီၣ်ဖိယာ်ဖိမး, ပှၤတဂၤန့ၣ် မ့ၢ်က့ၤပှၤက့ၤပှၤက့ၤဝဲမး, ပှၤတဂၤန့ၣ် မ့ၢ်ကဲပှၤလီၤဒိသၣ်ဝံၤမး, ပှၤတဂၤန့ၣ် မ့ၢ်ကဲမး လဲၤမၤစၢၤအီၤ, အခဲအံၤတမ့ၢ်ဒ်န့ၣ်ဘၣ်. သုကစၢ်န့ၣ် သုက့သံကွဲၢ်, သုကစၢ်န့ၣ် သုဖှီၣ်သံယာ်ဂီၤ, သုကစၢ်န့ၣ် သုတၢ်အိၣ်မူနးနးကျံၤကျံၤ, သုကစၢ်န့ၣ် ခီပညီသုတကဲပှၤလၢအသူ ပှၤကညီလၢအတမုာ်တနီၣ်ဘၣ်အဃိသတးန့ၣ် ပှၤတဲသု, ဟဲအီၤ, လၢ ငါလုပ်နေလား သလုပ်ပေး သုလဲၤတၢ်တဖၣ်န့ၣ်လီၤ. ဘျီန့ၣ်ပှၤမၢသု, သုအိၣ်ဘှံးတချုး သုအိၣ်သးတချုးဘၣ်. ကွၢ်ဆိကမိၣ်က့ၤစ့ၢ်ကီးတၢ်သ့ၣ်တဖၣ်န့ၣ်, ယအဲၣ်ဒိးတဲ, ဒီပုၢ်ဝဲၢ်မုၣ်လၢယတဲနဂ့ၢ်တဂၤအံၤ, ယသ့ၣ်ညါ, ယကတိၤနဂ့ၢ်ခဲအံၤ ယသ့ၣ်ညါ, နကဃုယၤ, နကဃုသ့ၣ်ညါယဂ့ၢ်, တလိၣ်နဃုသ့ၣ်ညါဘၣ်, ဘၣ်ဆၣ်သနာ်က့ နအဲၣ်ဒိး connect ဒီးယၤလၢ phone န့ၣ် direct သ့, ယသ့ၣ်ညါန Facebook နီၣ်ဂံၢ်, ယသ့ၣ်ညါနတၢ်အိၣ်သးခဲလၢာ်, မ့ၢ်သ့ နမ့ၢ်အဲၣ်ဒိးကတိၤတၢ်ယၤ နကတိၤတၢ်သ့နီၤ. အဃိန့ၣ် ယအဲၣ်ဒိးတဲလၢ တမ့ၢ်လၢယထီဒါနၤဘၣ်, ယတအဲၣ်ဒိးထီဒါနၤဘၣ်, ယအဲၣ်ယပှၤကလုာ်ကိးဂၤဒဲး, ယအဲၣ်သုကိးဂၤဒဲး, တမ့ၢ်လၢယသးဟ့သုနီတဂၤဘၣ်. BGF သံထီဘိယတဲသးတမုာ်ဘၣ်, DKBA သံသးတမုာ်ဘၣ်, အိၣ်ဘျီန့ၣ် PC သံသးတမုာ်ဘၣ်, ကီၢ်သူလ့ၤသံသးတမုာ်ဘၣ်, သးတမုာ်ဘၣ်, ဘၣ်လၢအတဲကျိာ်တခါဃီဒီး, အတဲကျိာ်တခါဃီဒီး, ပယီၤသံ ယကနၣ်ကွၢ်ဒံးဘၣ်သ့ၣ် ဘၣ်ဒဲကံကဲးဖိဒံး, ပယီၤတမ့ၢ် ပယီၤခဲလၢာ်ကဘၣ်, ပယီၤလၢအကဲဝဲဒၣ်ပှၤလၢအပၢဆူၣ်ပၢစိးတၢ်န့ၣ်ဒီး မ့ၢ်သံယသးခုဒံး, အဃိန့ၣ် တဲသုတီတီလိၤလိၤလီၤ. မ့မ့ၢ်လၢ BGF သ့ၣ်တဖၣ်သံ ပသးတခုဘၣ် ဘၣ်ဆၣ်သနာ်က့ နကျိခိၣ်နယီၤခိၣ်ခံလၢဝဲဒီး နမ့ၢ်သံအီၤဒီး ဘၣ်နံၤကမှံထီၣ်တစဲးဖိ သးဒုးသးတခုဘၣ် နံၤကမှံထီၣ်တစဲးဖိ, နံၤကမှံထီၣ်န့ၢ်သုတစဲးဖိ ဘၣ်မနုၤဃိလဲၣ်, ဟဲမ့ၢ်အါ ဘၣ်တဲထွဲခံ ဟဲမ့ၢ်အါ, သုစုမ့ၢ်တိာ်ခီၣ်မ့ၢ်တိာ်အီၤဒီး သုလီၢ်ကီၢ်လၢအကျိၣ်စ့ဒီး ဟဲမ့ၢ်အါ သုထံၣ်လီၤ ပှၤကညီ တၢ်ဒုးကဲထီၣ်ပှဲၤ 400 ပှဲၤဘျီလဲၣ်လၢအဝဲ 300 ပှဲၤဘျီလဲၣ်လၢအဝဲသုးက့ယဲၢ်ပာ်ဖျါထီၣ်ဝဲနီၤ သုထံၣ် BGF သံပှဲၤဂၤ ဘၣ်ဒိပှဲၤဂၤ လီၤန့ၣ် သုးက့ယဲၢ်အပှၤသံပှဲၤဂၤ ဘၣ်ဒိပှဲၤဂၤ သုထံၣ်လီၤ. အဃိန့ၣ် ကွၢ်ဒီးထံဒီးသိစၢတလၢာ်, အဃိန့ၣ်ဒီး သုဆိကမိၣ်လၢကဘီယူၤဒုးကဟဲခးစၢၤသု ကဘီယူၤဟဲခးစၢၤဟဲခး ဝဲတဝီဖိဒီး ပှၤမ့ၢ်လဲၤခးလီၤလၢ အခဲအံၤပတဲတၢ်ဒိး သုးက့ယဲၢ်မ့ၢ် သုးက့တၢမ့ၢ် သုးက့ခံမ့ၢ် ကယဲၢ်မ့ၢ်သုးက့မ့ၢ်လဲၤခးတၢ်လၢဝ့ၢ်ပူၤမး သုကသံဒီဒူၣ်က့ၤ, တဘၣ်သးခုတဂ့ၤ, တၢ်သ့ၣ်တဖၣ်န့ၣ်သးခုတဂ့ၤ, မုၢ်တနံၤန့ၣ် ဘၣ်သ့ၣ်သ့ၣ်ကတုၤအိၣ်သုသ့ PDF မ့ၢ်က့ၤလီၤလၢဝ့ၢ်ပူၤ မ့ၢ်က့ၤခးတၢ် သုကဘီယူၤကဟဲခးမတဂၤလဲၣ်, ကဟဲခး PDF ဟဲခး PDF PDF ကထံၣ် PDF ဧါ, ကခးလီၤဝ့ၢ်ပူၤန့ၣ် ကဘၣ်သုခဲလၢာ်ခဲဆ့လီၤ. အန့ၣ် သုကြၢးအိၣ်ဒီးတၢ်သူၣ်ဆးသးဆး တၢ်ဘျုးတၢ်ဖှိၣ်လီၤ ဒီပုၢ်ဒီဝဲၢ်သ့ၣ် ယတဲအါဒုဒီးဖးထီဖိ, ယတဲအါဖးထီဖိ ဘၣ်ဆၣ်သနာ်က့ဒီး ပထံၣ်ဘၣ်လၢဒီပုၢ်ဝဲၢ်မုၣ်တဂၤအတၢ်ဟူးတၢ်ဂဲၤအီၤဒုဒီး စံယိၣ်ပဒုးပှၤကညီန့ၣ်တစှၤဘၣ် နံၣ်ဂၤလၢ တဘျုးလၢဆံလံ, ပှၤနီၣ်ဂံၢ်အီၤဒီးပှၤဟ့ၣ်ယၤတနံၣ်ဘၣ်, ပှၤဟ့ၣ်ယၤတနံၣ်ဘၣ်အဃိသတးဒီး အဝဲစံယိၣ်ပှၤကညီလၢကဲထီၣ် BGF သုးဖိဒီး အခဲဒီး စံယိၣ်န့ၣ် အါတက့ၢ်လၢပှၤဖိဒံဖိသၣ်ဒီးပှၤလၢ အခီပညီ ပကတဲန့ၣ် တၢ်သ့ၣ်ညါဖိအပတီၢ် အိၣ်လီၤဆီတကဲး, အတၢ်သ့ၣ်ညါဖိလီၤဆီတကဲးအဃိသတးဒီး အခီပညီ စံယိၣ်ဝဲနံၣ်ဒီး အဝဲအီၤဒီးအလီၢ်လၤထီၣ်, ဖဲအဝဲန့ၣ် ပသ့ၣ်ညါဘၣ်လၢအဝဲအိၣ်လၢကျိထီၣ် က့ၤလီၤအိၣ်လၢမ့ၢ်ကၠံငိၤဘျီဘျီ လၢမ့ၢ်ကၠံငိၤတခီဘိနီၤ တကီၢ်ဘိ, ဖဲအဘူးဒီးကိးလူကိးကီၢ်ကမၤမိၢ်ကွၢ်ဃီဖဲန့ၣ်နီၤ အဝဲန့ၣ် အဝဲလဲၤက့ၤအိၣ်ဖဲန့ၣ်, ဘျီဒီးအဝဲတဘျီခီန့ၣ် က့ၤအိၣ်လၢသးအီၣ်ပျ့ၤနီၤ ပသ့ၣ်ညါဘၣ် အဝဲစံယိၣ်ပှၤသးအီၣ်ပျ့ၤနံၣ်တစှၤလံဘၣ် ပှၤဟ့ၣ်ယၤတၢ်ကစီၣ်န့ၣ် စံယိၣ်ပှၤကညီနံၣ်တစှၤဘၣ်. အဃိန့ၣ် ယအဲၣ်ဒိးတဲလၢ တၢ်မၤဘျီဒီးတဲဝဲဒီး တဲဒီးဝဲ ယတဲကျိာ်တၢ်ကတိၤခါအံၤ ယဆိကမိၣ်ကဲထီၣ်သၢဘျီလံ. တဲဝဲဒၣ်လၢပှၤမ့ၢ်ကီၢ်သူလ့ၤခးတၢ် မ့ၢ်ကဲသဘံၣ်သဘုၣ် PDF ခးတၢ် မ့ၢ်ကဲတၢ်သဘံၣ် သးကဟဲစံၣ်ဒီးဒုက္ခသည် ဒီးပှၤမ့ၢ်သ့ၣ်ညါဃာ်နဂ့ၢ်ကဲန့ၣ် ဆိကမိၣ်နကဟဲစံၣ်ကဘၢဧါ, အတဘၣ်ဆိလိာ်ဘၣ်နီၤ. တၢ်တမံၤဒၣ်လၢကီၢ်သူလ့ၤန့ၣ် အိၣ်ဒီးတၢ်သိၣ်တၢ်သီတခါလၢ ပှၤမ့ၢ်တကၠီၤတၢ်စုကဝဲၤဘၣ် ပှၤမ့ၢ်တမၤတၢ်နီတမံၤဘၣ်န့ၣ် ကီၢ်သူလ့ၤန့ၣ် တမၤအၢမၤသီပှၤကညီဘၣ်. အဝဲသ့ၣ်ညါဝဲ အဝဲပတဲလဲၣ် တၢ်အိၣ်မူလိာ်လး တၢ်အိၣ်မူအိၣ်ဒီးအခွဲးယာ်ဖဲန့ၣ်တကွဲးအဃိန့ၣ် အဝဲကမၤတၢ်ဝဲန့ၣ်လီၤ. ဘၣ်ဆၣ်သနာ်က့ ကဟဲကၠီၤန့ၢ်ပှၤဒီးကိၣ်မံၣ်တစဲးစဲးလၢ ပအီဒီးပကမူၤဘၣ်ဖုးဧါန့ၣ် ဒီပုၢ်ဒီဝဲၢ်လၢဒဲကဝီၤပူၤသ့ၣ်တဖၣ် မ်သုကအိၣ်ဒီးတၢ်ပျီၢ်သး ဒီးယကပာ်ဖျါန့ၢ်သုအဂီၤဖီၣ်လၢ အဝဲ YouTube ပူၤ ဒီးသုစ့ၢ်ကီး သုလဲၤကွၢ်လၢဖိၣ်ဃဲကီၢ်သူလ့ၤ အတၢ်ကစီၣ်ဝဲန့ၣ်အပူၤ ဒီးသုကထံၣ်ဘၣ်စ့ၢ်ကီးဖဲန့ၣ် အဂီၤမတဂၤ အဝၤမတဂၤ အကအိၣ်ဖျါထီၣ်ဖဲန့ၣ်မ့ၢ်နီၤ. ဖဲန့ၣ် ယအဲၣ်ဒိးတဲက့ၤလၢခံကတၢၢ်န့ၣ် မ့ၢ်ဒၣ်တၢ်ကတိၤပှဲၤအံၤလီၤ. တၢ်ဘျုးတၢ်ဖှိၣ် ဒီးပအဲၣ်ဒိးဆၢဂ့ၤဆၢဝါလိာ်သးလၢဟါလၢအဂ့ၤလီၤနီၤ. တၢ်ဘျုးလီၤ.